Just wanna be with you. ဝဲစးဒၣ်ဖဲးခုးလံ, ဖဲးခုးလၢသီခဲကျါ, အဝဲတဃၣ်ကျါလဲၤလဲၤ သီသီလီၤ နုာ်သီသီ ဟဲဖဲးခုးလၢဒီဘီခံပှၢ်တခီညါ, ဒီဘီခံပှၢ်မးဝဲ, သီခဲကျါတဘ့ၣ်လီၤဝဲ, စးဒၣ်ဖဲး, ဖိသၣ်ခွါစုစံလၢတၢ်ကျါ, ခီကျဲဒီးထံနီၣ်တစဲးဘၣ်, ဝဲသီခဲကျါ ယဲဖဲးပျံၤတၢ်ရၤ ယဲ, ဘၣ်မ့ၢ်လၢဝဲကွံာ်ကျါ စီၤလံ စီၤလံ, လံမ့ၢ်သ့ဒီးအီၣ်လီၤတဲဝဲ, လီၤလံ လီၤလံ လီၤလံ, လီၤလံ လီၤလံ, ပှၤမၤကၠွါ, ကၠွါ ဘျၢဘျၢဘျၢ. ဖဲးခုး ကးဒါလီၤသးဖှံဒီး, ပှၤကဲခိၣ်ဘၣ်စစ့မးပှၤကျါ, တၢ်မၤဖဲးကဲန့ၣ် ကဲန့ၣ် ကဲန့ၣ်, ဖဲးဒီး ကဲန့ၣ် ကိးမးသးယဲလီၤက့ၤယဲ, နကွၢ်ညၣ်လီၤ, ဝဲတလီၤဆီတဖှ့လဲၣ်, တၢ်မ့မ့ၢ်လၢအလဲၤမိၢ်ယၤ အကိးမ့ၢ်တကပုာ်ဝဲဒီး ယကနၣ်မး ဟံၣ်ဖိကနၤ, ဟါမး အထုးဘၣ်တၢ်သးအံၤဟီ, ဒီးသးဟီမး, ကိးမုၢ်ဘၣ်မ့ၢ်ဒိၣ်မုၢ်မ့ၢ်ဂ့ၤ, ဒိၣ်မုၢ်မ့ၢ်လီၤခိယၤမုၢ်မးဂံၢ်ထူၣ်ဒီးလီၤ မ့ၢ်တခါဒီး ယကိးဝဲဃ့နၢ်ဒံးကၠီသးဂီၤလၢ အသၣ်မး အသၣ်တၢ်ဃုညီဒိၣ် တဟဲအီၣ်ဝဲ, အကွၢ်တဖျါလၢၤဘၣ်ဒီးအသၣ်, တၢ်လၢသီလဲၣ်, ဖံးခုးလီၤကိးဝဲ တၢ်ဃုညီဒိၣ်, အယီမူ, နအိၣ်လၢဆံနံၣ်ဖိန့ၣ် ကဲထီၣ်သံၣ်အဒိဖိ, အမ့ၢ်အိၣ်လၢကၠီတူခွါမ့ၢ်, ကၠီတူခွါမ့ၢ်ဒီး, ဟဲကဲထီၣ်ကဲဟိ ဖဲးခုးဘၢအီၤထံလၢဝၣ်ပီၤ, တၢ်ကိ, တၢ်မၤအသးထံ, လၢတကိ, လၢတကိ, ဘီလံ ဘီလံ ဘီလံ, လီၤလံ လီၤလံ, တၢ်အလီၤတဘူၣ်ယဲလီၤ. ထံၣ်ဝဲလံ, ဝဲကဆံၣ်ခိၣ်တဲဒၣ်တဲကျါ, သ့ၣ်တၢ်သီၣ်လီၤ, သ့ၣ်သီၣ်လီၤဒီး သ့ၣ်ခါမးကါတဘူၣ်ဘၣ်မနုၤ. ဟဲသီၣ်လီၤလၢခိၣ်ဒီသ့ၣ်ဒ့ပှၢ်ဘၣ်ဝဲ. လီၤလီၤလီၤ, အပျဲကျဲကဲး. ကိၣ်မ့ၢ်, ညၣ်ဖိ, လၢဃဲပာ်ဃဲပာ်, ကညီကစၢၢ်ခိၣ်တၢ်အီၣ်စ့စ့, ကညီကစၢၢ်ခိၣ်တၢ်အီၣ်မး အီၣ်စ့ၢ်ဝဲအိၣ်လီၤ, တနၢ်သးညၣ်, တၢ်ဒိးခါမတၤဒိးလီၤ, တန့ၢ်ဒိး အါဂၤလီၤ, ကိၣ်တနၢ်ထူၣ်အီၣ်တနၢ်သး, လီၤတံၢ်ကျး, မုၢ်ဟါခီဒီးဘၣ်ဂဲၤပျုၢ်ပၠး, အီၣ်မီၢ်မဲာ်ဟ့လီၤ. မုၢ်ဆါခီ ပဖဲးခုဘၣ်ကျ့ဃဲ ပအိၣ်မ့ၢ်ဝံၤ ကျ့ဃဲဘှဲဘှဲ မ့ၢ်အီၣ်ညါသိမုၢ်နၤခါဒီးမူလၢမုၢ်နၤခါဖးဖီဘိတကွၢ်မုၢ်ဘၣ်ဂဲၤထၢၣ်ဂၤတဘျီတဘျီ ဘျီတၢ်မုၢ်ဘှၢ်ဒီးန့ၣ်အအိၣ်ဒီး န့ၣ်ဘျီအဖိဟီၣ်ဒီး အဖိဟီၣ်ဘျီတဲဝဲ အအၢအကိးအမါန့ၣ် အကိးအမါတဲမုၢ်ဘှၢ်ယုၢ်ဧၢ နဖိဟီၣ်လံ တဘျီခံဘျီဘျီ အမါသးထီၣ်ဒီးအမါတဲအီၤ မုၢ်နၤခါဒီးနဝဲၢ်တၢ် နဂ့ၤဂိာ်ကတၢၢ်လံတကတၢၢ်ဒံး နဖိဟီၣ်ဒီးနမၤတဲနဲ လီၤအူဘၣ် စးထီၣ်ဖဲးကဒါလၢအီၣ်မ့ၢ်ဝံၤဘၣ်, ဝါထီၣ်ဒီဒူၣ်လံ, ဖဲးတဘီၣ်ဘၣ်နီၤ ဘၣ်လုၢ်အီၣ်သးတမှံ, အဝၣ်တဃိလၢတကါလၢ်, ဘီၣ်နီတစဲးဘၣ်ကျါ, သူမဲနၤတအံၣ်နၤဝဲ ကိၢ်ဝဲနီၤ, သၢထူၣ်ဖိလီၤန့ၣ်, ဝါတခါန့ၣ်ဘၣ်လၢဝါတကဘီၣ်ဘၣ်, ကလါန့ၣ်